ကၠီၣ်တဲၣ်ပယီၤကီၢ်ဆၢတၢ်အိၣ်သးတဖၣ်တၢ်ကရဲၣ်ကျဲၤအဂီၢ် တၢ်ကရၢကရိဒုးအိၣ်ထီၣ်ကမံးတံာ်လီၤဆီတတီၤဝံၤ ကမံးတံာ်ဘၣ်ပၢလီၤဆ့ၣ်နီၤအလီၢ်န့ၣ် ကိတိာ်ခိၣ်ကျၢၢ်ဟ့ၣ်မူဟ့ၣ်ဒါဝဲ ကၠီၣ်တဲၣ်ထံဂုၤကီၢ်ဂၤကိတိာ် ဖဲလါအ့ဖြ့ၣ် 22 သီနံၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကမံးတံာ်န့ၣ် ကၠီၣ်တဲၣ်ထံဂုၤကီၢ်ဂၤကိတိာ်ခံန့ၣ် မ့ၢ်ဝဲပှၤပၢလီၤဆ့ၣ်နီၤခံ တၢ်ဒီသဒၢဝဲၤကျိၤ ထံဂုၤကီၢ်ဂၤဝဲၤကျိၤဒီး ထံလီၢ်ကီၢ်ပူၤဝဲၤကျိၤအကိတိာ်တဖၣ် ဒီကလုာ်ပ့ၢ်စှၤပဒိၣ်ပပှၢ်တဖၣ် ဒီကလုာ်တၢ်ဘံၣ်တၢ်ဘၢကီၣ်ကး ကၠီၣ်တဲၣ်သုးဒီးပၢၤကီၢ်ကရၢဖိတဖၣ် ဘၣ်တၢ်ဟ့ၣ်မူဟ့ၣ်ဒါအီၤန့ၣ်လီၤ. ကိတိာ်ခိၣ်ကျၢၢ် စရသးသးဝ့စ့ၣ် အနီၢ်ကစၢ်ဒၣ်ဝဲစ့ၢ်ကီး ဖဲတနံၤလါအ့ဖြ့ၣ် 23 သီနံၤန့ၣ် ခဲလၢကၠီၣ်တဲၣ်ပယီၤကီၢ်ဆၢဝ့ၢ်မဲဆီးအဂ့ၢ် တၢ်သ့ၣ်ညါဘၣ်လီၤ. ကၠီၣ်တဲၣ်ထံဂုၤကီၢ်ဂၤကိတိာ် ဖးဖှံ ဘါဟံဒါနူကရးစ့ၢ်ကီး ဖဲလါအ့ဖြ့ၣ် 12 သီနံၤန့ၣ် ဟဲဆူဝ့ၢ်မဲဆီးဒံးလီၤ. ကၠီၣ်တဲၣ်ပယီၤကီၢ်ဆၢ ဝ့ၢ်ရၤမတံတၢ်ရ့လိာ်မုာ်လိာ်တိၢ် နီၣ်ဂံၢ်ခံကပၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒီး သုးကီၣ်ကးတဖၣ် ဖဲအပူၤကွံာ်လါအ့ဖြ့ၣ်အသီ 20 နံၤန့ၣ် တၢ်ဒုးကဲထီၣ်ဝဲစုာ်စုာ်န့ၣ်လီၤ. သုးကီၣ်ကးကလံၤသုးစ့ၢ်ကီး ဟဲခးလီၤတၢ်လၢကဘီယူၤအိၣ်ဝဲန့ၣ်လီၤ. တၢ်ဒုးအဃိ ပယီၤသုးကဘီယူၤတဖၣ်မ့ၢ်ဟဲနုာ်လီၤတလၢ ကီၢ်ကၠီၣ်တဲၣ်တၢ်ပၢဟီၣ်ကဝီၤန့ၣ် တၢ်ကခးလီၤတဲာ်ကွံာ်အဂီၢ် ကၠီၣ်တဲၣ်ကိတိာ်ခိၣ်ကျၢၢ် ဟ့ၣ်လီၤဃာ်တၢ်ကလုၢ်ဝံၤ တၢ်ကဒီသဒၢကလံၤကျါတၢ်လီၤဘၣ်ယိၣ်အဂီၢ် နဲၣ်လီၤဃာ်ဝဲဒၣ်လၢ တၢ်ကဘၣ်အိၣ်ကတဲာ်ကတီၤပာ်သးလၢ 24 နၣ်ရံၣ်အဂီၢ်န့ၣ်လီၤ. တၢ်ဒုးအဃိ ပှၤဘၣ်ကီဘၣ်ခဲဖိလၢအကထိ ဘၣ်ဟဲဃ့ၢ်အိၣ်ကဒုလၢကီၢ်ကၠီၣ်တဲၣ်တကပၤလီၤ. ကမျၢၢ်တၢ်ဘၣ်ဒိဘၣ်ထံးအိၣ်ထီၣ်သ့ဝဲအဃိ လၢကတီၢ်အံၤ တၢ်ပၢၢ်ဆၢသုးပာ်ဖှိၣ်တကပၤ ဂုာ်က့ၤအခံတစိၢ်တလီၢ်အဂ့ၢ် KNU တကပၤပာ်ဖျါဃာ်ဝဲလီၤ. တၢ်ဒုးတၢ်ယၤတဖၣ်အဃိ ကီၢ်ပယီၤပူၤ ပှၤပာ်တ့ၢ်ဟံၣ်ဃီဃ့ၢ်ပူၤဖျဲးအသးအိၣ်ထီၣ်ဝဲ ခံဖီဃီကကွဲၢ်ဝံၤ ပှၤ 17 ကကွဲၢ်န့ၣ် လိၣ်ဘၣ်ဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ်အဂ့ၢ် ဘီမုၢ်စၢဖှိၣ်ကရၢတၢ်ကရၢကရိတဖၣ်ပာ်ဖျါဃာ်ဝဲန့ၣ်လီၤ.